ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤ ဖီခိၣ်ခဲလၢာ်ခဲဆ့ လၢမုၢ်ထီၣ်မုၢ်နုာ်ကလံၤထံးကလံၤစိး ပသးအိၣ်ဆၢဂ့ၤဆၢဝါလၢပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ မ့ၢ်ဝဲဒၣ် လါယိၤလံ 21 သီ, 2024, တၢ်ကစီၣ်လၢယအဲၣ်ဒိးတဲလီၤဟီဒ်တမ့ၢ်တၢ်ကစီၣ်ဘၣ်. တနံၤညါဒ်ယၤဒ်ယသး သးပှံၤထီၣ်တၢ်န့ၣ်တအိၣ်နီတဘျီဘၣ်. တနံၤညါဒ်ကွၢ်လီၤ ပှၤမၤတၢ်လၢအဝၤဒုးမွါအိၣ်တခါနၤ, ပှၤတဖုအံၤမ့ၢ် ဘၣ်သိၣ်အီၤတကဲးဟီမ့ၢ် ဘၣ်တဲဘၣ်တကဲးဟီလဲၣ်ဟီဒီး အဝဲပကတဲသကိး တမ့ၢ်လၢ အဝဲမ့ၢ်ဒၣ်ပတဲလီၤနံၤတၢ်လီၤနီၤ. နာ်က့ဟီန့ၣ်ဒ် မ့ၢ်တၢ်သိၣ်တမုာ်သးတမုာ်ဘၣ်တပှၢ်တၢၢ်, ပအဲၣ်ဒိးတဲန့ၣ် ပှၤလၢအတီခိၣ်ရိၣ်မဲ ပှၤကညီခိၣ်နၢ်လၢတီခိၣ်ရိၣ်မဲဖဲန့ၣ်သ့ၣ်တဖၣ်မ့ၢ် အအိၣ်မူအိၣ်ဂဲၤဒ်လဲၣ်ဟီဒီး မတၤတီခိၣ်ရိၣ်မဲလဲၣ်ဟီဒီး ပတသ့ၣ်ညါဘၣ်. နာ်က့ဒီးအဝဲမ့ၢ်တၢ်မၤတရီတပါဝဲဒၣ် ပပှၤကလုာ် ပပှၤကလုာ်လၢအသံတ့ၢ် လၢဘၣ်သလုးတၢ်ဂ့ၤ အသူၣ်အထံသ့ၣ်တဖၣ်န့ၣ်, ဒီးတၢ်မၤတရီတပါ ပတပာ်ဒံးပာ်ကမၣ်ဝဲတၢ်ကရၢကရိဘၣ်, ကဲထီၣ်တ့ၢ်လံအသးလၢခိၣ်နၢ်ဒိၣ်ထီအကျါဖးယံာ်လံ. အဃိဒီး တနံၤညါအံၤဒ် ပကတဲသကိးတၢ်ဂ့ၢ်ဝဲအံၤ, တချုးလၢပလဲၤလၢတၢ်တဲသကိးတၢ်ဂ့ၢ်ဝဲဘၣ်န့ၣ်ဒီး ပသးအိၣ်တူၢ်လိာ်မုာ် သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ယဆိကမိၣ်သး ပှၤလၢအခိၣ်နူာ်တအိၣ်ဘၣ်ဒီး ပှၤလၢအပျုၢ် မ့တမ့ၢ်ပှၤလၢအတဆှါဘၣ် အဝဲဒၣ်ကွၢ်လီၤတၢ်ဂီၤတဘ့ၣ်ဒီး အသးကမုာ်အသးကခု, ဒ်မနုၤပှၤလၢပှၤပျုၢ်န့ၣ်ဒီး အဝဲတၢ်ဒဲးဘးလူၤမး, အခိၣ်နူာ်တမၤတၢ်ဘၣ်ကျါန့ၣ်, ဒီးယကနၣ်လၢခိၣ်နၢ်လၢတီခိၣ်ရိၣ်မဲဒၣ်လၢ အဝၤဒုးမွါဖဲန့ၣ် ယဆိကမိၣ်သးအခိၣ်နူာ် ကဘၣ်လိၣ်တကဲး, မ့ၢ်တလိၣ်တကဲးဒီးကွၢ်လီၤတၢ်ဂီၤတဘ့ၣ်ဒီး အကဘၣ်ဖုသံနီၣ်ထီၣ်ဒီးကဘၣ် ပာ်သူၣ်ပာ်သးတမံၤမံၤတၢ်ဃီ. အဃိဒီးတချုးဒံးလၢ ပလဲၤပတဲသကိးတၢ်ဝဲဘၣ်န့ၣ် ပသးအိၣ်ဟဲက့ၤကဒါလၢတၢ်ပၢၢ်ဆၢအခီၣ်ထံးတစဲးဖိ ဘၣ်မနုၤလဲၣ်န့ၣ်ဒီး ပထံၣ်ဘၣ်ဖဲအံၤန့ၣ် ပကလုာ်ဒူၣ်ဖိအကွဲးလီၤဝဲဒၣ်လၢ အဝဲဒၣ် Myanmar Ethnic Community Federalism ဒီးအဝဲဒၣ်မၤမၤနီၣ်တယၢ်ဖဲကလုာ်ဒူၣ်ဖိသ့ၣ်တဖၣ်ဒီး လဲၤပာ်လီၤပယီၤနီၣ်တယၢ်လၢတၢ်ဖီခိၣ်အံၤန့ၣ်, အဝဲအံၤမ့ၢ်တၢ်မၤတရီတပါက့ၤ တမ့ၢ်သုမၤတရီတပါယၤဘၣ်, သုမ့ၢ်တမၤတရီတပါဝဲဒၣ် ပဝဲလၢပအိၣ်လၢထံချၢကီၢ်ချၢသ့ၣ်တဖၣ်, သုမၤတရီတပါက့ၤ ပခိၣ်ပနၢ် လၢဆၢထၢၣ်ဒ်တၢ်ပၢၢ်ဆၢဒီးဟ့ၣ်လီၤသးတူၢ်ဖှီၣ်တူၢ်ယာ်အသး, ဖိမါကဲထီၣ်မုၣ်ကမဲဖိဃဲ, ဖိလံၤဘၣ်သံကွံာ်, ဝၤဘၣ်သံကွံာ်, မါဘၣ်သံကွံာ်, ဒီးတၢ်ဒဲးဘးလၢသုမၤအီၤသ့ၣ်တဖၣ်န့ၣ်ဒီး အဝဲအံၤ တၢ်လၢသုမၤအီၤ သုဃု federation လၢကီၢ်ပယီၤအဂီၢ် ပယီၤအဂီၢ် မတၤအဂီၢ်န့ၣ် ပတပာ်ဒံးပာ်ကမၣ်ဘၣ်. သုသူဝဲဒၣ်နီၣ်တယၢ်ဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ်ပပှၤကလုာ်ဒီးပထံပကီၢ်ဒိၣ်မးန့ၣ်လီၤ. တၢ်ဝဲန့ၣ်ကီၢ်သူလ့ၤနီၣ်တယၢ် တမ့ၢ်ကလုာ်ဒူၣ်အနီၣ်တယၢ်ဘၣ်. နာ်က့ဒီးသုဝဲဒၣ်သုလူၤဝဲဒၣ်ဒ်သိး KNU အတၢ်ဂဲၤလိာ်ဒီး အတၢ်ပာ်သူၣ်ပာ်သးအဃိန့ၣ် တၢ်ကျါအံၤဒ် ကြၢးလၢခိၣ်နၢ်လၢအဒိၣ်ထီတဖၣ်တဲသု, နာ်က့ဒီးတတဲနီတဂၤဘၣ်အဃိန့ၣ်ဒီး ယဟဲပာ်ဖျါထီၣ်ယသးဖဲအံၤ, အဝဲအံၤ နကွၢ်အံၤ ပှၤကညီနီၣ်တယၢ် ပှၤကညီနီၣ်တယၢ်တဘ့ၣ်အံၤ အဝဲပာ်လီၤလၢကလုာ်ဒူၣ်ဖိအကျါအံၤ, ဒီးအဝဲသ့ၣ်တဖၣ်မၤတၢ်ဒ် KNU အတၢ်တီခိၣ်ရိၣ်မဲအတၢ်ဂဲၤလိာ်အသိးန့ၣ်လီၤ. ပတဲတ့ၢ်လံ KNU အဲၣ်ဒိးထံၣ်ဝဲဒၣ်တၢ်ဝဲအံၤလီၤ. အဃိဒီး ပတပာ်ဒံးပာ်ကမၣ်သုဝဲတၢ်ကရၢကရိခိၣ်နၢ်သ့ၣ်, နာ်က့ဒီးပအဲၣ်ဒိးတဲန့ၣ်ဒီး ပဆိကမိၣ်သးလၢသုဝဲသ့ၣ်တဖၣ် သုအိၣ်လၢထံချၢကီၢ်ချၢ သုကဆှါထီၣ် ပခိၣ်ပနၢ်လၢန့ၣ်ဟီဒီးလဲၤအီၣ်လဲၤအီဒီးပယီၤဒီးမ့ၢ်ဘၣ်ဒီးကသံၣ်ကသီဒီး တယူၤတပျၢ်တဆှါတပျီၤဘၣ်ကအိၣ်ဝဲ, နာ်က့ဒီးသုဝဲသ့ၣ်သုအီၣ်ဘၣ်တၢ်နုၢ်ထံ, သုအီၣ်ဘၣ်တၢ်အီၣ်လၢအဝံၣ်ဘဲဒီးကဆှီဒီး ပဆိကမိၣ်သးလၢ သုကဆှါကပျီၤနာ်က့ဒီး သုဘၣ်ဒီးကသံၣ်အစုၣ်ခါမ့ၢ် သုခီထံကျိပီၣ်လဲၣ်ဒီတဘ့ၣ်ဒီးလီၤမၢ်တန့ၢ်ခါမ့ၢ် လၢတၢ်ဂ့ၢ်မတၤလဲၣ် တၢ်မိၣ်သ့ၣ်ညါသး, အဃိန့ၣ်ဒီး အဝဲအံၤမ့ၢ်တၢ်တခါလၢအတမၤမုာ်ဝဲဒၣ် ယသးဘၣ်ဒီး ယနာ်သပှၢ်ကတၢၢ်လၢအတမၤမုာ်ပပှၤကလုာ်အသးဘၣ်. ဒ်သိးယတဲလၢပှၤလၢအသးမုာ်ပှၤဒီးတဘၣ်နီတမံၤကျါန့ၣ်ဒီး နဘၣ်သ့ၣ်ညါအခိၣ်နူာ်သံလံ, ဒီးမ့တမ့ၢ်ဟီဒီး ဖယါယူၤတၢ်ယူၤအိၣ်တခါခါလံ. အဃိန့ၣ်ဒီး တနံၤညါအံၤန့ၣ်န့ၣ် ပဟဲက့ၤဒီး တမ့ၢ်လၢပပာ်ဒ့ၣ်ပာ်ကမၣ်အဝၤတၢ်ကရၢကရိမူဒါကိးဘၣ်. နာ်က့တၢ်လၢအမၤဝဲသ့ၣ်တဖၣ် ပအဲၣ်ဒိးလၢကဘၣ်တူၢ်လိာ်အၢၣ်လီၤ, တူၢ်လိာ်လၢအမၤကမၣ်က့ၤပပှၤကလုာ်, မၤကမၣ်က့ၤပသုးမုၢ်သံၣ်ဘိ, မၤကမၣ်ထံဖိကီၢ်ဖိလၢအဟ့ၣ်လီၤတ့ၢ်အသးလုၢ်ထီၣ်တ့ၢ်, ဒီးတၢ်ပၢၢ်ဆၢလၢ ဘၣ်ကွၢ်ဆၢၣ်မဲာ်ဒီးဘၣ်လဲၤခီဖျိဝဲအနံၣ် 60 70 သ့ၣ်တဖၣ်အံၤဒီး ကြၢးလၢအဝဲသ့ၣ်ကဘၣ် အီၣ်ယၢ်လီၤက့ၤအသးလီၤ. ပှၤလၢအမၤတၢ်သ့ၣ်တဖၣ်အံၤ သုမၤတၢ်အံၤဒ်သုဃုစ့လံ, သုဃုစ့လံကီၢ်ပယီၤဂီၢ်လံ, ပှၤဒိးတံၢ်ပှၤယီၢ်တံၢ်သုဒီးသုဟ့ၣ်လီၤဒံးစ့အဖျါသးဒ်န့ၣ်, ခီမ့ၢ်ဒီး တၢ်ကရၢကရိလၢအမၤတၢ်ဖဲအံၤ ခိၣ်နၢ်လၢအမၤဖဲအံၤန့ၣ် ဖး ဒ်တဲတၢ်န့ၣ် သးဒ့တဂ့ၤဘၣ်လီၤ တၢ်တခါအံၤ အလီၤဂာ်လၢပှၤယီၤသုကိးဒီး အဃ့သုကံဒီးသုဟ့ၣ်ဒီးရူၤန့ၣ် ဒ်န့ၣ်လီၤ. အဃိဒီး ပှၤလၢအိၣ်လၢအဝၤခိၣ်နၢ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ် ဆဲးကျၢယၤသ့လီၤ. တမ့ၢ်လၢပသိၣ်ဟ့သးကါလိာ်သးဘၣ်. အိၣ်ဒၣ်လၢပပာ်ဖျါထီၣ်က့ၤ တၢ်လၢသုမၤသ့ၣ်တဖၣ်တဘၣ်ဘၣ် တဘၣ်ဘၣ် ပတဲတသ့လီၤ. ပတူၢ်လိာ်တသ့ဘၣ်. နာ်က့ဖဲအိၣ်လၢထံချၢကီၢ်ချၢဒီး ပမ့ၢ်ဒၣ်ပှၤသဘျ့ကိးဂၤဒဲးလီၤ. သုမၤတၢ်သဘျ့ နာ်က့ဒီးတၢ်မၤတရီတပါဒ်သ့ၣ်တဖၣ်န့ၣ်ဒီး မ်သုကကဲခိၣ်နၢ်လၢအသူၣ်ဆးသးဆး လံအီၤပယူာ်ထီၣ်သကိးပနီၣ်တယၢ် ပမၤလီၤပမၤလၤကပီၤ ပပာ်လုၢ်ပာ်ကဲညီ သုဝဲကျါသုဟးမၤထီၣ်တၢ် ဒဲးဘးထီၣ်တၢ်ကအံၤ အဝဲအံၤတမ့ၢ်တၢ်လၢအတကြၢးတဘၣ်ဘၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိန့ၣ်ဒီး အဝဲအံၤ ယဆိကမိၣ်သးလၢ တမ့ၢ်လၢပဟဲက့ၤတဲတၢ်ကစီၣ်ဘၣ်. တၢ်ဂီၤတဘ့ၣ်အံၤမ့ၢ်ဒီး တၢ်မၤတနံၤညါအံၤ ဖဲလါယိၤလဲၣ်အသီ 20 ဘၣ်လၢ Saturday လၢအဝၤယထံၣ် ပှၤလဲၤဆါအီၣ်တၢ် ပှၤလဲၤအါပ့ၤတၢ် ပှၤလဲၤ ဒီးပှၤလဲၤဒိပှၤကွၢ်ဒီးတၢ်ဂီၤတဘ့ၣ်အံၤနာ်က့ဒီး ယအိၣ်လၢတၢ်မၤလီၢ်န့ၣ် ယကွၢ်လီၤန့ၣ် တၢ်မိၣ်လဲၤလီၤသးနီၣ်လီၤကါ ဃ့ခွဲးတန့ၢ်ဘၣ်, ဃ့ခွဲးယကလဲၤထုးလီၤကွံာ်လီၤ ယဆိကမိၣ်သး, ယအိၣ် Minnesota လီၤ, တဘူးဘၣ်တယံၤဘၣ်. နာ်က့ဒီး ပအဲၣ်ဒိးတဲဒီးပပာ်လုၢ်ပာ်ပှ့ၤ, ပပာ်လုၢ်ပာ်ကဲ ပတအဲၣ်ဒိးမၤ ဒ်သိးပတဲဒ်တမ့ၢ်ဂီၢ်လၢပကမၤဘၣ်. အဃိဒီး ပအဲၣ်ဒိးတဲန့ၣ်ဒီး ပတဲဒီးအပိာ်, ပတဲဒီးတဲတလၢကွံာ်ဒီးအခၢးယါန့ၣ်မ့ၢ်, အဃိန့ၣ်ဒီးတနံၤညါအံၤန့ၣ်န့ၣ် ပဝဲပှၤကညီဖိ ပဝဲလၢ KTL ကီၢ်သူလ့ၤသ့ၣ်တဖၣ်အံၤန့ၣ်န့ၣ် တၢ်မၤဒ်သ့ၣ်တဖၣ်ဒီးပတူၢ်လိာ်တသ့နီတကဲးဘၣ်. ဘၣ်မနုၤလဲၣ် ခဲအံၤပဂဲၤဆၢထၢၣ်လၢထံသဘျ့ကီၢ် ပအဲၣ်ဒိးအိၣ်ဒီးပှၤကညီထံအကီၢ်, ပအိၣ်ဒီးပှၤကညီအတၢ်, ပတအဲၣ်ဒိးထီဒါဝဲဒၣ်နီၣ်တယၢ်ဖိဖဲဒၣ်နီတဘ့ၣ်ဒီး ပတအဲၣ်ဒိးပာ်လီၤဝဲဒၣ် နီၣ်တယၢ်ဖိဘ့ၣ်ဖဲဒၣ်နီတဘ့ၣ်ဘၣ်. ပှၤနီၣ်တယၢ်တဘ့ၣ်အိၣ်ဒီးတၢ်ခွဲးတၢ်ယာ်လၢကပာ်ဖဲလဲၣ်ဖဲလဲၣ်. နာ်က့တၢ်တဘ့ၣ်အံၤ အခွဲးအယာ်တအိၣ်နီတကဲးလၢကဘၣ်ဟဲအိၣ်ဖဲဘၣ်တၢ်တဘ့ၣ်အံၤ, အမူအဒါတအိၣ်နီတကဲးဘၣ်. တနံၤညါယသကိးဖိလၢအမၤတၢ်ဒီးယၤလၢ အတၢ်မၤလီၢ်ပူၤန့ၣ် အလဲၤလီၤဖဲအံၤ, အပျဲၢ်တၢ်မၤ, အပျဲၢ်တၢ်မၤဒီးအလဲၤဖဲအံၤ, အိၣ်ဒီဒူၣ် တၢ်ဝဲအံၤ ပကြၢးဆိကမိၣ် တမ့ၢ်လၢပှၤမၢနုာ်ဆူၣ်ပှၤဘၣ်, ပကစၢ်ဒီးတၢ်မိၣ်ဒိလီၤသးပကိး, ဝဲအံၤ ပှၤကညီဖိ လီၤဆီဒၣ်တၢ်အဝၤ, ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်, ပှၤသူၣ်ဝံၣ်သးဆၢတၢ်မ့ၢ်ဒိၣ်ဟဲတဘျုးဂၤယထံၣ် ပာ်လီၤတၢ်ဂီၤတၢ်ဖီၣ်, တၢ်ဂီၤလၢအဝဲတဘ့ၣ်န့ၣ် ပကကွၢ်သကိး တၢ်ပိာ်စၢ်မၤသးဒ်လဲၣ်န့ၣ် တၢ်ဂီၤန့ၣ်အိၣ်တဘ့ၣ်ခံဘ့ၣ်တၢ်ဂီၤ, အဝဲဒၣ် အဝဲဒၣ်အံၤ ကဲကွဲးလီၤဝဲဒၣ်အံၤ, ဘၣ် delete တခါကဲဒၣ်ဝဲ, တၢ်လီၤဘၣ်ဘၣ်သ့, ဝဲဒၣ်အံၤ, တၢ်ဂီၤန့ၣ်မၤသးကါအံၤနီၢ်ကီၢ်န့ၣ်, ပကထံၣ်ဘၣ်လၢ လၢလဝါ, အ့ၣ်ဆ့မံၤ, တဖၣ်အံၤ, ကွဲးလီၤဝဲဒၣ်ဖဲအံၤ, ပှၤလၢပာ်လီၤဝဲဒၣ်ဖဲလၢပယီၤနီၣ်တယၢ်, တၢ်ဝဲအံၤ, ပှၤဂၤမ့ၢ်မၤကမၣ်ဒၣ်ဝဲ, ပယီၤမ့ၢ်မၤကမၣ်ဒၣ်ဝဲ, ပယီၤအိၣ်ဒီးထံကီၢ် ပယီၤအိၣ်ဒီးပှၤကလုာ်, ဝဲပပှၤကညီန့ၣ်လဲၤမၤဘၣ်အၢသးတဂ့ၤ, ပပှၤကညီလၢပအိၣ်လၢကီၢ်ပူၤ ပတဲပခိၣ်ပနၢ်လၢမၤဘၣ်အၢအသးဒီး ပယီၤ, ပဟဲအိၣ်ဖဲအံၤ ပပှၤကညီဒီးဟးလူၤမၤဘၣ်အၢအသးဒီး ပယီၤတၢ်ဖံးတၢ်မၤ, ထီဒါတဂ့ၤ, မၤဘူၣ်တဂ့ၤ, အန့ၣ်ရှဲရှဲဖိ, သးဟ့တဂ့ၤ, ထီဒါတဂ့ၤ, မၤဘူၣ်တဂ့ၤ, ဆၢရ့ဒီးတဂ့ၤ တဲဒၣ်, တၢ်ကတိၤတၢ်ဘူၣ်တၢ်ဘါတၢ်ကတိၤတဲဒၣ်, သးဟ့အီၤတဂ့ၤ, ဆၢရ့ဒီးတဂ့ၤ, အဝဲအံၤန့ၣ်န့ၣ် ပကြၢးပာ်သူၣ်ပာ်သးသကိး, ပဝဲပှၤကညီဖိလၢပအိၣ်လၢထံချၢကီၢ်ချၢသ့ၣ်တဖၣ်, အဝဲအံၤဒ် ယဆိကမိၣ်သးပှၤထံၣ်ဘၣ်တၢ်ဂီၤတဘ့ၣ်ဒီးတၢ်ရဲၣ်တၢ်ကျဲၤတနံၤညါအံၤဒ် အိၣ်ဖးရၣ်, အဃိဒီးပအဲၣ်ဒိးတဲပပှၤကညီလၢ ခိၣ်နၢ်သ့ၣ်တဖၣ်, တမ့ၢ်အဝဲတမ့ၢ်လၢပပာ်ဒ့ၣ်ပာ်မၤလိာ်သး, တၢ်လၢကဟဲဘၣ်ဒံးပှၤတဆူညါန့ၣ် ကအိၣ်ဒံးဝဲအါမးပတသ့ၣ်ညါဘၣ်. ပကကတဲာ်ကတီၤဆိပသး, မ်ပသုတကဲ ပသုတအီပီတဘျီခံဘျီတဂ့ၤ, ပအီပီတဘျီန့ၣ်ဒီး ကမ့ၢ်တၢ်မၤလိဂ့ၤလၢပဂီၢ်, အဝဲန့ၣ်ပအဲၣ်ဒိးတဲယၤန့ၣ်, အဃိန့ၣ်ဒီး ခိၣ်နၢ်ပှၤလၢအဘၣ်မူဘၣ်ဒါဖဲအံၤသ့ၣ်တဖၣ်, ခိၣ်နၢ် စံးထိလူၤဧါ မတၤလဲၣ်, တၢ်စၢ်အိၣ်ထဲပယီၤလီၤ. နီၢ်ဖဲတဂၤနၤဧၢ, နီၢ်သးဝ့, သးဝ့နီၢ်, နီၢ်သးဝ့နီၢ်တဂၤအံၤန့ၣ်ဒီး ဘၣ်ကိးတကဲနၤ, အဝဲတီခိၣ်ရိၣ်မဲဒၣ် ယဆိပှၤကညီလီၤ ပှၤတဂၤဒီး NAW ယနီၢ်တဂ့ၤနီၤ, ဘၣ်ကိးတကဲ ဘၣ်သံကွၢ်တကဲ တၢ်မၤဒ်ဒ် ကြၢးလၢတချုးမၤဒီးပအိၣ်ဒီးခိၣ်နၢ်, ပအိၣ်ဒီးခိၣ်နၢ် ပှၤဘၣ်မူဘၣ်ဒါ ဒီးခိၣ်နၢ်မ့ၢ်ဟ့ၣ်တပှၢ်တၢၢ်ခွဲးလၢတၢ်မၤဒ်သ့ၣ်တဖၣ်ဒီး ပမၤဘၣ်ဝဲလဲၣ်နီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးသ့ၣ်ညါဒီးဃုသ့ၣ်တၢ်ဆၢလီၤတံၢ် ပအဲၣ်ဒိးပာ်ဖျါထီၣ်တၢ်တမံၤအံၤန့ၣ်န့ၣ် တမ့ၢ်လၢပအဲၣ်ဒိးဃုပှၤတၢ်ကမၣ် ပအဲၣ်ဒိးသ့ၣ်ညါတၢ်ဆၢနီၢ်နီၢ် ပှၤလၢအမၤတၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ခိၣ်နၢ်ဖဲလဲၣ်တဖုဖဲလဲၣ်တကရၢဟ့ၣ်အီၤခွဲးယာ်လဲၣ်. ဒီးခိၣ်နၢ်လၢအဟ့ၣ်အခွဲးအယာ်သ့ၣ်တဖၣ်န့ၣ်န့ၣ် ပဝဲလၢပကဲပှၤကညီဖိလၢပလီၢ်ကီဝဲဒၣ်ပတၢ်ခွဲးတၢ်ယာ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်အံၤ ပကြၢးမၤဒ်လဲၣ်. ဒီးမၤကမၣ်ဝဲဒၣ်ပထံပကီၢ် မၤကမၣ်ဒၣ်ပတၢ်ခွဲး ပမၤအီၤမ့ၢ်တသ့နီတမံၤဘၣ်န့ၣ်ဒီး တလိၣ်ပကဲထီၣ်လၢပှၤထံဖိကီၢ်ဖိနီတကလုာ်ဘၣ်. ပမ့ၢ်နာ်ဘၢဘၢန့ၣ် ပှၤမၤကမၣ်ပှၤလံ ပှၤအီၣ်ပှၤလံ ပှၤကၠီၣ်တံၢ်ပှၤလံ ပဟံးဂံၢ်ဟံးဝီမ့ၢ်တသ့ဘၣ်န့ၣ်ဒီး တၢ်ပၢၢ်ဆၢတၢ်မၤန့ၣ်ဒီး ပှ့ၤဘၣ်လၢပထးခိၣ်တဂ့ၤ ပအဲၣ်ဒိးတဲန့ၣ်. အဃိန့ၣ်ဒီးပအဲၣ်ဒိးတဟါညါအံၤဒ် တဲဒၣ်စှၤစှၤဖိ တအါဘၣ်. အဃိဒီးမိၢ်ပၢ်ပုၢ်ဝဲၢ်သ့ၣ်တဖၣ်ကွၢ်လီၤဂ့ၤဖဲအံၤ, ကွၢ်လီၤဂ့ၤဒီးတၢ်ဂီၤဝဲအံၤ, ဒီးနကတိၤဘၣ်ဒ်လဲၣ်. နတၢ်တဘ့ၣ်ဒ်လီၤသးဆါကတၢၢ်နၤတၢ်တဘ့ၣ် တိၢ်တန့ၢ်နီၢ်ကီၢ်နီတစဲးဘၣ်တၢ်တဘ့ၣ်ဒ် ကဲဒီးအဃိန့ၣ်ဒီး တၢ်ဂ့ၢ်လီၤဆီဒုတအိၣ်ဘၣ်, အိၣ်ဒၣ်တၢ်လၢယအဲၣ်ဒိးဟဲပာ်ဖျါထီၣ်ဒၣ်တၢ်ဂီၤတဘ့ၣ်အံၤ, ဒီး ပှၤအါဂၤကထံၣ်ဝဲဒ်လဲၣ်, ပှၤအါဂၤတူၢ်ဘၣ်ဝဲဒ်လဲၣ်န့ၣ်ဒီး မ့ၢ်ဒၣ်ယဟဲပာ်ဖျါထီၣ်ဝဲဒၣ်တၢ်ဂီၤတဘ့ၣ်အံၤလီၤ. တၢ်ဂီၤဘ့ၣ်ကလၢပှၤဆှၢလီၤန့ၢ်ယၤဒီးပှၤပျးန့ၢ်ယၤထံးခီန့ၣ်န့ၣ် ယနုာ်လီၤလၢ တၢ်ဂီၤပူၤ, ဒီးအဝဲဒၣ် ပကွၢ်သကိး အဝဲဒၣ်မၤတၢ်ဒ်လဲၣ်, တၢ်ရဲၣ်တၢ်ကျဲၤ ဖးဃံဖးလါ, နာ်က့ဒီးတၢ်မၤလၢပှၤကညီဖိ သူၣ်ခုသးခုလၢအကျိၤတဘၣ်ကျဲတဘၣ် လၢအတနီၣ်ကွၢ်သး ပှၤကညီနးသံအိၣ်ဖဲန့ၣ်ယထံၣ်အိၣ် ဖးရၣ်ညါ, မ့ၢ် အတပလီၢ်သူၣ်ပလီၢ်သး မ့ၢ်တၢ်ဂ့ၤအီၤဒီးကသံၣ်ဟါ မ့ၢ် အဘၣ်လီၤတယူၤညီထဲန့ၣ် အကွၢ်တၢ်အံၤဒီးတနီၣ်သးနီတစဲးဘၣ်. အဃိဒီး မ့တမ့ၢ်အသ့ၣ်ညါဝဲဒီး ခီဖျိလၢန့ၢ်တၢ်စိတၢ်ကမီၤတၢ်ခွဲးတၢ်ယာ်အဃိဧါ, ဝဲန့ၣ်ပအဲၣ်ဒိးတဲဒ်န့ၣ် အဃိဒီးပကကွၢ်သကိးတၢ်ဂီၤမူတစဲးဖိလၢအဝဲဒၣ် ပှၤမၤတၢ်သ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်ဒ်လဲၣ် အီၣ်ဒ်လဲၣ်, ဝဲန့ၣ်ပက ပျးန့ၢ်သုတစဲးဖိ, အဝဲဒၣ်မ့ၢ်ဒၣ်လၢပတဲသ့ၣ်နီၣ်လိာ်ပသး တၢ်မၤဒ်သ့ၣ်တဖၣ်န့ၣ် တဲန့ၣ်ဒီး ပဆိကမိၣ်လၢပဃုကျိၣ်ဃုစ့ အဝဲကွဲးလီၤဝဲဒၣ်လၢ ကီၢ်ပယီၤဖိကလုာ်ဒူၣ်ဖိသ့ၣ်တဖၣ် အတၢ်ဃုအါထီၣ်ကျိၣ်စ့ ဃုအါထီၣ်ကျိၣ်စ့လီၤဒီး ခီဖျိစ့သ့ၣ်တဖၣ်ဒ်အံၤ အကလဲၤမၤဂ့ၤထီၣ်ဝဲဒၣ် တၢ်လၢတၢ်ဖီခိၣ်တဘ့ၣ်အံၤ, အကလဲၤမၤဂ့ၤထီၣ်ဝဲဒၣ်တၢ်နၢအုၣ်တဘ့ၣ်အံၤန့ၣ်, အကလဲၤမၤဂ့ၤထီၣ်ဝဲဒၣ်တၢ်နၢအုၣ်တဘ့ၣ်အံၤ တၢ်နၢအုၣ်တဘ့ၣ်အံၤန့ၣ်န့ၣ် ကလဲၤမၤဂ့ၤထီၣ်က့ၤဝဲဒၣ်, အဃိဒီးတၢ်တဘ့ၣ်အံၤန့ၣ် နၢအုၣ်နၢပူၤ ပဘၣ်စံၣ်လၢပလၢကၠီလၢပအိၣ်ဖျဲၣ်လီၤန့ၣ်ဒီး လူၤမၤသံပှၤ လူၤမၤပှၤခဲကဲအီၤဒီး ပကဲပဲဒီးလၢပဖီခိၣ်ဖဲအံၤ ပအိၣ်လၢဖဲအံၤဒီး ပကနံၤပျၢ်ကွီၢ်ဝဲ ပကဆါအီၤတၢ် ပကသူၣ်ခုသးခုဖဲန့ၣ်, တၢ်ဝဲအံၤတမ့ၢ်တၢ်လၢအဘၣ်ဘၣ်န့ၣ် ပအဲၣ်ဒိးကြၢးလၢသုတူၢ်လိာ်သ့လီၤ ပတဲလၢတဘၣ်ဘၣ်န့ၣ်, သုမ့ၢ်တဲလၢအဘၣ်အီၤန့ၣ်ဒီး ဆဲးကျၢကဒါလိာ်က့ၤပသးဒီး ပကတဲသကိး, အဝဲန့ၣ် တမ့ၢ်တၢ်ဂ့ၢ်ကီဘၣ်. အဃိန့ၣ်ဒီး ကွၢ်လၢတၢ်ဂီၤမူဖိဖဲတစဲးဖိ, အဃိန့ၣ်ဒီး ဒ်သိးလၢ ပဝဲပှၤကညီဖိသ့ၣ်တဖၣ် မ်ပသုတမၤတၢ် ပသူၣ်ခုသးခုလၢအလီၢ်သုတဘၣ်ကျဲသုတဘၣ်ကအံၤတဂ့ၤ, ပအဲၣ်ဒိးတဲန့ၣ် အဝဲ ပကပလီၢ်သကိးပသးလၢကျဲကိးကပၤဒဲး, ဒ်သိးပသုတမၤကမၣ်ဘၣ်တၢ်တဂ့ၤအဂီၢ်န့ၣ်န့ၣ်, ပသုတမၤကမၣ်ဘၣ်တၢ်တဂ့ၤအဂီၢ်န့ၣ်န့ၣ် ပကပလီၢ်သကိးပသးန့ၣ် တၢ်လၢပအဲၣ်ဒိးတဲဒ်န့ၣ်န့ၣ်လီၤ. လၢ internet ဂၤတန့ၣ်လီၤ, မၤယလီၤ. တဘၣ်နီတမံၤလၢၤလီၤ. တမံၤဂ့ၤတမံၤဂ့ၤ, အဝဲဒၣ် တၢ်ဂီၤသုက့ၤကွၢ်ဃုဘၣ်လီၤ အိၣ်ဒီဒူၣ်ဒီထၢလီၤ. အဃိန့ၣ် ဆိကမိၣ်သးပှၤတနီၤနီၤကထံၣ်ဝဲလံ, ပှၤတနီၤနီၤကွၢ်ဝဲကဝံၤလံ, မ့ၢ်ဆါတၢ်ရဲၣ်တၢ်ကျဲၤလၢအဝဲန့ၣ် ယဆိကမိၣ်သး, အဃိန့ၣ်ဒီး မ့ၢ်ဒၣ်ယအဲၣ်ဒိးဟဲက့ၤဖဲပာ်ဖျါထီၣ်က့ၤ တၢ်ဂ့ၢ်ဝဲအံၤတစဲးဖိ, ဒီးတကတဲပိာ်ထွဲက့ၤ တၢ်အံၤပှၤဟီလၢတၢ်ဆၢကတီၢ်ဒ်အိၣ်ဒံးတစဲးဖိအဃိ ယအဲၣ်ဒိးတဲပိာ်ထွဲက့ၤတၢ်ဂ့ၢ်လၢ ယတဲဘၣ်ဃးဝဲဒၣ်ဒီး ခိၣ်နၢ်တၢ်ဖံးတၢ်မၤတနီၤနီၤကီးဒီး တၢ်ကတိၤဝဲဒၣ် ပမ့ၢ်တဲဒီးလဲၤလၢခိၣ်နၢ်စံးဒီးန့ၣ်ဒီး တၢ်ညၣ်န့ၣ်တဲဘၣ်ခူလီၤ. အဒိဝဲန့ၣ် ပကဲမိၢ်ကဲပၢ် ပဖိပလံၤမၤကမၣ်န့ၣ် ဟဲက့ၤကဒါလၢပအိၣ်လီၤ. အဃိန့ၣ်န့ၣ် ပသးအိၣ်တဲဟီန့ၣ်န့ၣ် ပဝဲလၢ ပကဲမိၢ်ကဲပၢ် ပကဲခိၣ်ကဲနၢ်သ့ၣ်တဖၣ်ဒီး ပဖိပလံၤ မ့ၢ်တဲပှၤတၢ်န့ၣ် ပဘၣ်တူၢ်လိာ်လီၤ. အဒိဒီးမုၢ်ဟါန့ၣ် ယတဲဝဲဒၣ်ဘၣ်ဃးဝဲဒၣ်လၢ ခိၣ်နၢ်မ့ၢ်မၤတၢ်န့ၣ်ဒီး တၢ်ဟံးအီၤဂ့ၢ်ဝီတသ့ဘၣ်. ထံဖိကီၢ်ဖိမ့ၢ်မၤတၢ်န့ၣ်ဒီး တၢ်သိၣ်တၢ်သီလၢအဂီၢ်တဘျီဃီ. ဒီးအါစုအါဘျီန့ၣ် ပဝဲပကညီသ့ၣ်တဖၣ်န့ၣ် အါတက့ၢ်ပထုးတၢ်သိၣ်တၢ်သီလၢပကမျၢၢ်ထံဖိကီၢ်ဖိအဂီၢ်. ပနီၢ်ကစၢ်ဟီန့ၣ် ပတၢ်သိၣ်တၢ်သီလီၤဂာ်လၢတအိၣ်ဘၣ်. ပမ့ၢ်မၤကမၣ်တၢ်န့ၣ်ဒီး ဒ်သိးပတဲတ့ၢ်လံ, ပတဲထံဖိကီၢ်ဖိ sorry ဒီးဝံၤလီၤ. ထံဖိကီၢ်ဖိမၤကမၣ်ဒီး sorry အမတၤ တၢ်ဘၣ်မၤဒီးတၢ်ဘၣ်မၤလီၤ. အဃိဒီးတၢ်သ့ၣ်တဖၣ်အံၤန့ၣ် ပတဲဒိးသး ပတဲသ့ၣ်နီၣ်သးဒ်သိး ခိၣ်နၢ်လၢကဟဲထီၣ်လၢခံ, ခိၣ်နၢ်လၢကအိၣ်မူလၢခံဘၣ်ကဘၣ်မၤထွဲဝဲ. အဃိဒီးတဟါညါအံၤတၢ်ဂ့ၢ်လၢယအဲၣ်ဒိးတဲန့ၣ်န့ၣ် ပှၤအိၣ်ဝဲဒၣ်တဂၤ ပှၤသံကွၢ်ယၤ ဘၣ်ဃးနဟဲလၢသုးက့ယဲၢ်ဒီး သုးက့ယဲၢ်သုးက့ခိၣ်န့ၣ် ခဲအံၤကဲမတၤလဲၣ်, ဒီးမၤဒ်လဲၣ် အိၣ်မူဒ်လဲၣ် အီၣ်ဒ်လဲၣ်. အဃိဒီးယကတဲလီၤတစဲးဖိလီၤ. တတဲအါဘၣ်. သုးက့ယဲၢ်လၢခဲအံၤသုးခိၣ်ဂ့ၢ်နွံ, မ့ၢ်ပှၤလၢအမၤကစုအီၣ်ကစု, ပှၤမ့ၢ်တဲဒ်လဲၣ်ဒ်လဲၣ် မ့ၢ်သုးခိၣ်တဂၤအံၤန့ၣ်န့ၣ် ယတူၢ်လိာ်အီၤ, ယတူၢ်လိာ်အီၤ, ယအဲၣ်ဘၣ်အီၤ, ယပာ်လုၢ်ပာ်ပှ့ၤအမျးကယၤပှဲၤပှဲၤလီၤ. ဘၣ်မနုၤလဲၣ် ကးဒၣ်ကဲတၢ်ပၢၢ်ဆၢန့ၣ် တမ့ၢ်ပှၤလၢ အီၣ်တလုၢ်အီၣ်တပျၢ်အီၣ် မၤတၢ်ကစုဒုး မၤတၢ်ကဒုလီၤစဲးဒီးတကတိၤတၢ်အါဘၣ် ဒ်တၢ်ကလုၢ်အသိးမၤဝဲအသိးန့ၣ်လီၤ. အကဲတၢ်လၢကဘၣ်ဂဲၤဆၢထၢၣ် ကဘၣ်သူၣ် ကဘၣ်ပာ်ဖျါထီၣ်သး ခီဖျိန့ၣ်ဒီး ဟံးထီၣ်စိကမီၤလၢကဆှၢတၢ်လၢ အိၣ်ဒီးတၢ်စိတၢ်ကမီၤန့ၣ်ဟီဒီး အဝဲဒၣ်တမ့ၢ်ပှၤတဂၤလၢအပာ်သူၣ်ပာ်သးလၢကဂဲၤထဲန့ၣ်ညါဘၣ်. မ့ၢ်တၢ်လၢအိၣ်လၢထံဖိကီၢ်ဖိဒီးဒိကနၣ်တၢ်, မၤတၢ်လၢအဂ့ၤကတၢၢ်, မၤတၢ်လၢတၢ်ဆီၣ်လီၤသး, တၢ်ကွံတၢ်ဃူတၢ်ဖိးအပူၤ, တၢ်ကူၣ်ဘၣ်ကူၣ်သ့တလၢတပှဲၤဘၣ်. နာ်က့ဒီး တၢ်နးတၢ်မုၢ်လၢ် တၢ်အဲၣ်တၢ်ကွံဒုးအိၣ် ပသုးက့ခိၣ်လၢ မုၢ်မဆါတနံၤညါအံၤသုးက့ ဘၣ်မနုၤလဲၣ် ပှၤဟဲလၢပအိၣ်လၢန့ၣ်တကပၤ ပှၤန့ၣ်ပှၤမၤတၢ်တီတီလိၤလိၤ ပှၤတထံၣ်လိာ်သးဒီးပယီၤနီတဘျီဘၣ်, ပှၤတအီၣ်တဘျံးအီၣ်ကဘျးတၢ်ဘၣ်. တၢ်အီၣ်ကဘျံးအီၣ်ကဘျးန့ၣ် ဆိကမိၣ်ဘၣ်, မၤန့ၣ်တဲတက့ၢ်တဆိကမိၣ်ဘၣ်, ဆိကမိၣ်ဘၣ်တမုာ်ဘၣ် ပှၤတကျါန့ၣ်. အဃိန့ၣ်ဒီး အဝဲအံၤမ့ၢ် ပှၤလၢအဲၣ်ဒိးသ့ၣ်ညါသ့ၣ်တဖၣ် နာ်က့ဒီး ပမ့ၢ်တဲလၢ တၢ်အိၣ်သးလၢဟဲကဲထီၣ်က့ၤလၢသုးက့ယဲၢ်ဒူဖိကမျၢၢ်ဖိန့ၣ် အဝဲက့ၤလီၤတီလၢအဝဲလီၤ. ဘၣ်မနုၤလဲၣ် ဒ်သိးပတဲန့ၣ်န့ၣ် ခိၣ်နၢ်တဂၤကလူၤပှီၤတၢ်ခဲလၢာ်ခဲဆ့န့ၣ် တဝၢ်ဘၣ်. ခီဖျိတၢ်ပၢတၢ်ပြးတဆီတဆီ department လၢ ကဟံးလီၤမူဒါတဆီဆီ မ့ၢ်တၢ်ဂ့ၢ်ဆံးဘါစၢ်အိၣ်ဒီဒူၣ် နာ်က့ဒီး ပဝဲအဲၣ်ဒိးတဲန့ၣ် ပသုးက့ယဲၢ်သုးက့ခိၣ်ဒီး မ့ၢ်တပှၤတဂၤလၢအသးအိၣ်အဲၣ်ထံဖိကီၢ်ဖိပှၤကလုာ်ပှဲၤပှဲၤ နာ်က့ဒီးတၢ်သူၣ်ဒူသးဒူလၢကပိာ်ဖးသးကလါထီၣ်ဒီးအိၣ်ဒီးစိကမီၤဒီး အဝဲတမ့ၢ်ပှၤဒ်န့ၣ်တဂၤဘၣ်. ပအဲၣ်ဒိးဒုးသ့ၣ်ညါသု အိၣ်ဒီးတၢ်ပာ်လုၢ်ပာ်ပှ့ၤဝဲဒၣ်ပှၤဒိၣ်ပှၤဆံးသ့. အဃိန့ၣ်ဒီး နာ်က့ခဲအံၤဒီးအဝဲ busy တကဲး ပဆဲးသကိးတၢ် ပတဲသကိးတၢ်ဒီး တပီဟူက့ၤဆိလၢၤဘၣ်. နာ်က့ဒီးပှၤအါဂၤ သံကွၢ်ယၤ ပှၤအါဂၤ ကးယၤ ပှၤအါဂၤ သုးက့ယဲၢ်သုးက့ခိၣ်န့ၣ်မၤဒ်လဲၣ်. အနီၢ်ကီၢ်ဖုဘီဒီးတဘၣ်ဃးဒီးသုးက့ယဲၢ်လၢၤဘၣ်. ပမ့ၢ်တဲတၢ်ကတိၤလၢတၢ်ပၢတၢ်ပြးအပူၤန့ၣ် အဝဲဟဲအိၣ်လၢလီၢ်ခၢၣ်သးလံ. အဃိဒီးအဝဲမၤတၢ်ဒ်လဲၣ်အီၣ်ဒ်လဲၣ်ဟီဒီး ပှၤကညီန့ၣ်ဒီး ပှၤသုးက့ယဲၢ်န့ၣ် ပမ့ၢ်ဆှၢဒီးတုၤသုးက့လီၢ်ခၢၣ်သးန့ၣ် အါတက့ၢ်အသးကတပီဆှါထီၣ်ဝဲက့ၤဆိဘၣ်. အါတက့ၢ် ယထံၣ်ဘၣ်တဂၤခံဂၤလံ. အဃိဒီးပတဲလၢပသုးက့ယဲၢ်သုးက့ခိၣ်န့ၣ်ဒီး ပတအဲၣ်ဒိးဆှၢထီၣ်လၢလီၢ်ခၢၣ်သးလၢၤဘၣ်. ပဘၣ်သူၣ်ထီၣ်က့ၤကီၢ်သူလ့ၤလီၤ. လီၢ်ခၢၣ်သးန့ၣ် တသူၣ်ထီၣ်ကီၢ်သူလ့ၤလၢၤဘၣ်. ဆၢကတီၢ်ဘၣ်လံလၢပဘၣ်သူၣ်ထီၣ်ကီၢ်သူလ့ၤလံ. အဃိန့ၣ်ဒီး ထံဖိကီၢ်ဖိကမျၢၢ်လၢအဲၣ်ဒိးသံကွၢ် ဒီးအဲၣ်ဒိးသ့ၣ်ညါပသုးက့ယဲၢ်သုးက့ခိၣ်, ပအဲၣ်ဒိးဒုးသ့ၣ်ညါသု ပျီပျီဖိ တၢ်ပာ်သးကဆှီ တၢ်ပာ်သးဂ့ၤဂ့ၤ, အဝဲန့ၣ်ပအဲၣ်ဒိးဒုးသ့ၣ်ညါသု နာ်က့ဒ်သိးပတဲန့ၣ်န့ၣ် strategy လၢကမၤတၢ်လီၤဘီလီၤမုၢ်ဒီး တမ့ၢ်ပှၤတဂၤလၢ ဒ်န့ၣ်တဂၤဘၣ်. နာ်က့ဒီးမ့ၢ်ပှၤတဂၤလၢ အိၣ်ဒီးတၢ်သးစွံကတုၤ, ဒီးတမၤတၢ်ဂၢၢ်ကျၢၤကျၢၤအိၣ်ဒီး တၢ်မၤလၢပခီဖျိဒီး အလဲၤသးလၢအဘၣ်ဘျီးဘၣ်ဒါ, မၤတၢ်န့ၣ်ဒီးဂ့ၤ ပအဲၣ်ဒိးတဲ, အဝဲဒၣ်မ့ၢ်ဒၣ်ပသုးက့ခိၣ်, ကဲဒၣ်ပသုးက့ယဲၢ် သုးက့ခိၣ်အဃိဒီး ပဘၣ် ပှၤဂၤ ကတဲဒ်လဲၣ်ဒ်လဲၣ်ဒ်ဝဲ ပထံၣ်လၢအတၢ်ဂ့ၤတၢ်ဝါအိၣ်ဒီဒူၣ်အဃိန့ၣ်ဒီး အတၢ်ကမၣ်ဒ်ယတထံၣ်နီတဘျီပှၤတဂၤန့ၣ်, တၢ်ကမၣ်ဒ်အိၣ်တမံၤလၢအတၢ်ဂ့ၤဆံးဘါစၢ်လၢအတဲတၢ်တပီမုၢ်ကဆိဘၣ်. တခါန့ၣ် အဝဲန့ၣ်ယကွၢ်ဒီးတၢ်ကတိၤတၢ်စှၤ, နာ်က့ဒီးပှၤကတိၤတၢ်စှၤန့ၣ် ပှၤကူၣ်တၢ်အါက့ၤ, တိၤတဲတၢ်အါဒ်သိးပှၤလီၤနကူၣ်တၢ်တချုးဘၣ်ကိးယံၤ, အဃိန့ၣ်ဒီးအဝဲန့ၣ်ပအဲၣ်ဒိးဒုးသ့ၣ်ညါက့ၤ ပထံဖိကီၢ်ဖိကမျၢၢ်ကိးနီၢ်ဂၤဒဲးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤလၢ ခဲမုၢ်ဆ့ၣ်လၢပကတဲသကိးအီၤဒုးအိၣ်ဒံးဝဲဒၣ် တခါလၢတၢ်ပိာ်ထွဲဘၣ်ထွဲဘၣ်ဃးသးဒီး တနံၤညါအံၤ တၢ်ကစီၣ်လၢ BGF လၢ ဖီၣ်လီၤစုဒီးမၤသကိးတၢ်ဒီးဟဲထီၣ်ဝဲဒၣ်ဆူသုးက့ယဲၢ်တၢ်အိၣ်သး လၢ ဝဲဒၣ်ယကနုာ်လီၤဒီးပဲာ်ထံနီၤဖးတၢ်ဂ့ၢ်ဝဲန့ၣ် ပှၤတနီၤဃ့ထီၣ်ယၤဘၣ်မနုၤလၢပယီၤလဲၤထီၣ်လဲၣ်, မ့ၢ်ပယီၤကလဲၤထီၣ်ခးလိာ်သး, အဝဲန့ၣ်ဒ်ခးလိာ်သးတခးလိာ်သးဒီး တၢ်သ့ၣ်တဖၣ်န့ၣ် ယတပာ်လၢစရီ နာ်က့ တၢ်အိၣ်သးလၢအကဘၣ်မၤအသးန့ၣ် ယကတဲဘၣ်ဃးတၢ်ဂ့ၢ်ဝဲန့ၣ်, အဃိန့ၣ်ဒီးတဟါညါအံၤ တဲသကိးတၢ်ဒီးတၢ်ဂ့ၢ်ဒီး ယတဲဘၣ်ဃးသုးက့ယဲၢ် သုးက့ခွါဂ့ၢ်တစဲးဖိ မ့မ့ၢ်လၢတၢ်ပာ်ဖျါထီၣ်လၢယပာ်ဖျါထီၣ်နီၢ်တယၢ်လၢပှၤမၤတရီတပါဝဲဒၣ်နီၢ်တယၢ်ဝဲန့ၣ်ဒီး မ့ၢ်ဒၣ်ယကတိၤသကိးတၢ်ဒီးပှၤခိၣ်ပှၤနၢ်လၢတီခိၣ်ရိၣ်မဲသ့ၣ်တဖၣ် တၢ်မၤဝဲန့ၣ်ဒီးတကြၢးတဘၣ်ဘၣ်, ဒီးပတမ့ၢ်လၢပာ်ဒ့ၣ်ပာ်ကမၣ်လိာ်သးဘၣ်. ခိၣ်နၢ်ခိၣ်နၢ်မ့ၢ်ဟ့ၣ်နာ်က့တၢ်ခွဲးတၢ်ယာ်နအီၣ်မ့ၤဒီး ခိၣ်နၢ်မ့ၢ်တဲအီၣ်ပှၤအံၤဒီး ယဆိကမိၣ်လၢနတအီၣ်ဘၣ်. အဃိန့ၣ်ဒီးဒ်လဲၣ်ဂ့ၤဒ်လဲၣ် ပကြၢးလၢပဝဲကစၢ်ဒၣ်ဝဲ ပဘၣ်သူၣ်ဆးသးဆး တၢ်ကရၢကရိတဖုဂ့ၤတဖုဂ့ၤ, ပမၤသကိးလၢပပှၤကလုာ်အဂီၢ်အဃိန့ၣ်ဒီး လၢပမၤတၢ်ပပှၤကလုာ်အဂီၢ်အဃိဒီး ကဘၣ်ကဲထီၣ်က့ၤတၢ် တမ့ၢ်လၢတၢ်ခါတမ့ၢ်လၢဆိပပှၤကလုာ်အတၢ်မၤဘၣ်, ခိၣ်တီန့ၣ်ဒီးကွဲးဒီးလၢပယီၤဒီး အတၢ်ဖံးတၢ်မၤနီၢ်ဆိလီၤ. အဃိန့ၣ်ဒီးတၢ်ဝဲအံၤ မ့ၢ်တၢ်တခါလၢ အတဒုးသူၣ်မံသးမုာ်ပှၤဘၣ်န့ၣ် ပအဲၣ်ဒိးတဲန့ၣ်လီၤ. တၢ်ကတိၤအါဒ်တၢ်ကမၣ်တစှၤဘၣ်, ဒီးတၢ်ကတိၤအါဒ်အတကမၣ်ခဲလၢာ်ဘၣ်, ဒီးတၢ်ကတိၤအါဒ်အဘၣ်ခဲလၢာ်ဒီး ပစံးတသ့ဘၣ်. အဝဲန့ၣ်ပအဲၣ်ဒိးတဲဒီး တၢ်လၢအဘၣ်သ့ၣ်တဖၣ်အီၤဒီး ပာ်သူၣ်ပာ်သး, တၢ်လၢအတဘၣ်ဒီး ဘၣ်ပာ်သူၣ်ပာ်သး, အဝဲန့ၣ် ဘီဂ့ၤမၤဘၣ်သကိး, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. သးအိၣ်ဆၢဂ့ၤဆၢဝါက့ၤ မိၢ်ပၢ်ခိၣ်နၢ်သရၣ်သမါလၢဟဲနုာ်လီၤဒီးဟ့ၣ်ဂံၢ်ဘါဒီး ကီၢ်သူလ့ၤ Direction Reconciliation Center ဝဲအံၤ, ဒီးအဝဲဒၣ် သုဝဲကိးနီၢ်ဂၤဒဲး လၢကီၢ်သူလ့ၤ နီၢ်တယၢ်မ့ၢ်ကွံာ်ဝဲန့ၣ် ကအိၣ်ဘၣ်လီၢ်ဘၣ်စး ကအိၣ်လၢအလီၢ်အကျဲ မုၢ်မုၢ်နီၢ်နီၢ်န့ၣ် မ့ၢ်နၤယၤပမူပဒါကိးနီၢ်ဂၤဒဲးလၢပဘၣ်ပာ်ဃုာ်ဂီၢ်ဃုာ်ဝဲဒၣ်န့ၣ်လီၤ. ကီၢ်သူလ့ၤကအိၣ်ဖျါထီၣ်အဂီၢ် နၤယၤထီဘိယတဲတ့ၢ် ပတမ့ၢ်ပှၤပိာ်ပှၤယၤ နီတဂၤဘၣ်, ပမ့ၢ်ပှၤလၢအိၣ်ဒီးမူဒါဒိၣ်တုာ်ခိၣ်ပှဲၤလၢလၢပှဲၤပှဲၤကိးနီၢ်ဂၤဒဲးလီၤန့ၣ် မ့ၢ်ယအဲၣ်ဒိးတဲလၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.